အိၣ်ဆူၣ်သးဖှံမၤန့ၢ်အီၣ်ကဲပူၤဒုၣ်ပူၤဒါ ခဲအံၤန့ၣ် ယကတဲပၠးဝဲဒၣ်သုတၢ်မၤသးနီၢ်ကီၢ် လၢအဘၣ်ဃးဝဲဒၣ်ဒီး ပိာ်မုၣ်သးပှၢ်တဂၤလၢ Russia ကီၢ်တဝဲန့ၣ် အဝဲသံဝဲဒၣ်ခံဘျီအဂ့ၢ်န့ၣ်လီၤ. ဒီးပတၢ်အိၣ်မူဝဲန့ၣ် ပအိၣ်ဖျဲၣ်တဘျီပသံတဘျီလီၤ. ဘၣ်ဆၣ်ဒီး ပှၤမုၣ်ပှၢ်တဂၤန့ၣ် အဝဲသံဝဲဒၣ်ခံဘျီဒီးကဲထီၣ်ဝဲသးလၢကျဲဒ်လဲၣ်. တချုးဒ်တဲပၠးသုဒံးဘၣ်န့ၣ် ဒီပုၢ်ဝဲၢ်နဒိကနၣ်ဝဲဒၣ်တၢ်မၤသးလီၤဆီတၢ်လီၤပျံၤသ့ၣ်ဒီး တၢ်မူတၢ်ရၤသ့ၣ်တၢ်အဲၣ်အဂ့ၢ်သ့ၣ်မ့ၢ်မုာ်န့ၣ် subscribe ပာ်ဝဲဒၣ် YouTube channel ဝဲအံၤ ယကပာ်ထီၣ်န့ၢ်ဝဲဒၣ်သုတၢ်သ့ၣ်တဖၣ်ခဲလၢာ်န့ၣ်လီၤ. ဒီး share စ့ၢ်ကီးဒၣ် video ဝဲန့ၣ်တက့ၢ်. တၢ်စံးဝဲဒၣ်နီၢ် လၢလါ June 2011 အပူၤဖဲန့ၣ်န့ၣ် လၢ Russia ကီၢ်ဝ့ၢ်ဖိလၢအမံၤဝဲဒၣ် Kazan ဖဲန့ၣ်န့ၣ် ပှၤသးပှၢ်မုၣ်လၢအမံၤမ့ၢ်ဒၣ် Fujio အိၣ်ဝဲဒၣ်ဖဲန့ၣ် ဒီးအဝဲအိၣ်ဝဲဒၣ်ဒီးအဝၤသးပှၢ် ဒီးတၢ်စံးဝဲဒၣ်လၢ Fujio ဝဲန့ၣ် အဝဲလဲၤထံၣ်လိာ်ဝဲဒၣ်သးလၢကသံၣ်သရၣ်ဒၣ်ဝဲလၢအပူၤကွံာ်တသီခံသီဒီး ကသံၣ်သရၣ်တဲဝဲဒၣ်အီၤလၢ နကဘၣ်အိၣ်ဘှံးအိၣ်သါ နကဘၣ်အိၣ်ဝဲဒၣ်လၢဟံၣ်နီၢ်. လၢတၢ်န့ၣ်အဃိန့ၣ် အဝဲဃ့ခွဲးလၢတၢ်မၤဒီး ပာ်လီၤဝဲဒၣ်သးလၢကအိၣ်ဘှံးအိၣ်သါဝဲဒၣ်လၢဟံၣ်လီၤ. ဒီးတၢ်တဂီၤန့ၣ် လၢလါ June ဂီၤခီတဂီၤန့ၣ် အဝဲဂဲၤထၢၣ်ဝဲဒၣ်ဒီး အဝဲဟဲဝဲဒၣ်လၢ တၢ်ဖီအလီၢ်ဟဲမၤဒၣ်ထံချီတခွါလၢကအီဝဲဒၣ် ဖဲန့ၣ်န့ၣ် အဝၤဟဲနုာ်ဝဲဒၣ်ဒီးအဝၤတဲဝဲဒၣ်အီၤနီၢ် နကအိၣ်ဘှံးမ့ၢ်ဧါ တနံၤညါအံၤတဲဒၣ်မ့ၢ်သးကအိၣ်ဘှံး ဒီးအဝဲကၠီထီၣ်ဝဲဒၣ်ထံချီတခွါဒီးကလဲၤဝဲဒၣ်လၢဘျီၣ်ပူၤလၢကလဲၤဆ့ၣ်နီၤအိၣ်ဘှံးဝဲဒၣ် ဖဲန့ၣ်န့ၣ် ဖဲလၢလၢအဝဲဟးထီၣ်ဝဲဒၣ်တခါခံခါဒ်လီၤ လၢတၢ်ဖီအလီၢ်ပူၤဒ်လီၤန့ၣ် အဝဲအခိၣ်သၣ်ဃ့မူၤထီၣ်တတူၢ်ကလာ်န့ၣ် အဝဲလီၤဃံၤဝဲဒၣ်ဖဲန့ၣ် အဝဲလီၤဃံၤဝဲဒၣ်န့ၣ်နီၢ် အဝၤတဝဲန့ၣ် ဟဲစံၣ်ဃီၤဝဲဒၣ်လၢအအိၣ်ဘျီန့ၣ် အဝၤကွၢ်ဝဲဒၣ်န့ၣ်နီၢ် အဝဲတဟူးတဂဲၤဘၣ်အဃိန့ၣ် အဝၤကိးဝဲဒၣ်နီၢ် အဝဲန့ၣ် 211 လၢအကဲဝဲဒၣ် Russia emergency နီၣ်ဂံၢ်တဝဲဒီးကိးဝဲဒၣ် တၢ်ဆါဟံၣ်ကါ ambulance န့ၣ်လီၤ. ဒီးတကၠိဖိတဝဲန့ၣ် တၢ်ဆါဟံၣ်သိလ့ၣ်တဝဲန့ၣ် ဟဲဝဲဒၣ်လၢအဝဲန့ၣ် အဝဲအိၣ်ဟံၣ်ဖဲန့ၣ် ဒီး ပှၤမၤတၢ်လၢအဝဲန့ၣ် ဂ့ၢ်ဂီၢ်အူမ့ၢ်နီၢ် အဝဲသ့ၣ်ဟဲဘျီန့ၣ်န့ၣ်နီၢ် ကွၢ်ဝဲဒၣ်လၢ Fujio တဝဲန့ၣ် တဟူးတဂဲၤဘၣ်. ဖဲန့ၣ်န့ၣ်နီၢ် အဝဲသ့ၣ်တီထီၣ်ဝဲဒၣ်လၢ တၢ်ဆါဟံၣ်သိလ့ၣ်ပူၤန့ၣ် လဲၤနီၤဝဲဒၣ်လၢတၢ်ဆါဟံၣ် ဘၣ်ဆၣ်ဒီးနီၢ် တဲဒၣ်လၢအလဲၤတုၤဝဲဒၣ်လၢတၢ်ဆါဟံၣ်ဘျီန့ၣ်န့ၣ်နီၢ် ကသံၣ်သရၣ်န့ၣ် ကွၢ်ဝဲဒၣ်န့ၣ် ဖီၣ်ကွၢ်ဝဲဒၣ်အစုတဝဲန့ၣ်နီၢ် တဟူးလၢၤဘၣ်လၢအကသါန့ၣ် တဟူးလၢၤဘၣ်အဃိန့ၣ် ပာ်လီၤဝဲဒၣ်လၢနီၢ် Fujio န့ၣ်သံဝဲဒၣ်လံနီၢ်. ဖဲန့ၣ်န့ၣ် Fujio အဝၤန့ၣ် အသးဘၣ်ဒိညါနီၢ် ဘျီန့ၣ် အဝဲမဲာ်ထံမဲာ်နိ ဘၣ်ဆၣ်ဒီးတၢ်စံးဝဲဒၣ်လၢအဝဲသ့ၣ်အလုၢ်အလၢ်ဖဲန့ၣ်ဒ်န့ၣ် တဲဝဲဒၣ်လၢ ပှၤတဂၤမ့ၢ်သံန့ၣ် နကဘၣ်ခူၣ်လီၤကွံာ်ဝဲဒၣ်လၢ 24 နၣ်ရံၣ်အတီၢ်ပူၤ. လၢတၢ်န့ၣ်အဃိန့ၣ် အဝဲအဝၤတဝဲလၢတၢ်သးဘၣ်ဒိပူၤဒၣ်လဲာ်န့ၣ် ကရၢကရိထီၣ်ဝဲဒၣ်ဒ်သိး ဘူးတံၢ်ဆွေမျိုး ဟံၣ်ဖိဃီဖိ ဒ်သ့ၣ်ညါဝဲဒၣ်လၢအဝဲအမါတဝဲန့ၣ်သံဝဲဒၣ်နီၢ် ခီဖျိလၢ သးတၢ်ဆးနီၢ် heart attack အဃိန့ၣ်လီၤ. ဘျီဒ်န့ၣ် ရဲၣ်ကျဲၤဝဲဒၣ်လၢအဝဲကသံအဂီၢ် ဒီးမ့မ့ၢ်ဒၣ် Fujio တခီန့ၣ်နီၢ် ပှၤက့ၤကၠီၣ်ဝဲဒၣ်အီၤလၢတၢ်သံအဟံၣ်မ့ၢ်နီၢ် funeral home တဝဲ ဒီး နမ့ၢ်ကွၢ်လၢထံဒိၣ်ကီၢ်လဲၢ်သ့ၣ်န့ၣ် ပှၤလၢအသံန့ၣ် ပှၤတပာ်လၢဟံၣ်ဘၣ် အါတက့ၢ်ပှၤပာ်လၢ funeral home မ့ၢ်နီၢ် တၢ်သံအဟံၣ်တဝဲန့ၣ်လီၤ. ဒီးပှၤက့ၤပာ်ဝဲဒၣ်အီၤဖဲန့ၣ်ဒီး လၢဂီၤခီတဝဲန့ၣ် Fujio အဝၤတဝဲန့ၣ် အဝဲကၤထီၣ်ဝဲဒၣ် suit နီၢ် မူးမူးနီၢ်နီၢ်တဝဲဒီး ဆ့ကၤလၢအသူလၢပာ်ဖျါထီၣ်ဝဲဒၣ်တၢ်သးအုး ဒီးလဲၤသကိးဝဲဒၣ်ဒီးအဟံၣ်ဖိဃီဖိအဒူၣ်အထၢသ့ၣ်တဖၣ်လၢ တၢ်သံအဟံၣ်ဖဲန့ၣ်န့ၣ် ဒီးဖဲန့ၣ်န့ၣ် ပှၤကတဲာ်ကတီၤန့ၢ်ဝဲဒၣ် တၢ်သံအဟံၣ်နီၢ် Fujio တဝဲအလိၤနီၢ် ဒီးအတၢ်သံအမူတဝဲန့ၣ် ဂ့ၤဂ့ၤဘၣ်ဘၣ် တၢ်စံးဝဲဒၣ်လၢအဝၤန့ၣ်နီၢ် အစ့တအိၣ်အါဘၣ် ဘၣ်ဆၣ်ဒီးကွၢ်လၢအစ့အိၣ်န့ၣ် အပှ့ၤဝဲဒၣ်ဖီသ့ၣ်တဖၣ်ဒီးကယၢကယဲန့ၢ်ဝဲဒၣ် ဒ်န့ၣ်အသိးန့ၣ်နီၢ် Fujio တဝဲန့ၣ် ဘၣ်တၢ်ထၢနုာ်ဝဲဒၣ်အီၤလၢ လိအပူၤ ဒီးလိဝဲန့ၣ်တၢ်အိးထီၣ်ဃာ်ဝဲဒၣ်အခိၣ်န့ၣ်လီၤ. ဒီးတုၤမ့ၢ်လၢ Fujio အဝၤဒီး အဟံၣ်ဖိဃီဖိ ဘူးတံၢ်ဆွေမျိုးသ့ၣ်တဖၣ်လဲၤတုၤအီၤန့ၣ်န့ၣ်နီၢ် အဝဲသ့ၣ်ရဲၣ်လီၤဝဲဒၣ်သးနီၢ် ကၤဝဲဒၣ်ဆ့ကၤသူဝဲန့ၣ်လၢတၢ်သူၣ်အုးသးအုးအပူၤနီၢ် ရဲၣ်လီၤဝဲသး ဟံၣ်ဖိဃီဖိလၢအဘူးဒိၣ်နီၢ် ဘူးတံၢ်ဆွေမျိုးလၢအဘူးဒိၣ်စဲးန့ၣ် ရဲၣ်လီၤသးလၢအမဲာ်ညါတကျိၤ မ့ၢ်န့ၣ် ဘူးတံၢ်ဆွေမျိုးလၢအယံၤထီၣ်စဲးန့ၣ် ရဲၣ်လီၤသးလၢအလီၢ်ခံတကျိၤဒီး ပှၤကမျၢၢ်လၢအဂၤလၢပှၤသဝီဖိ ပှၤလၢအသ့ၣ်ညါအီၤသမူသကိးသ့ၣ်တဖၣ်န့ၣ်နီၢ် ဟဲစ့ၢ်ကီးဝဲဒၣ် ဒီးအဝဲသ့ၣ်ဆၢထၢၣ်သကိးဝဲဒၣ်ဖဲန့ၣ် ဒီး Fujio အဝၤတဝဲန့ၣ် အဝဲလဲၤဃီၤဝဲဒၣ်လၢလိခီၣ်ထံး ဒီးကွၢ်လီၤဝဲဒၣ်အမါနီၢ် ဒီးအမါန့ၣ်နီၢ် ဖျါလီၤဂာ်ဝဲဒၣ်တမျိုးတပါဘၣ်အီၤ ဘၣ်မနုၤဃိလဲၣ် ပှၤဖှူန့ၢ်ဝဲဒၣ် makeup နီၢ် ဒီးအဝဲမါန့ၣ် တမ့ၢ်ပှၤလၢညီနုၢ်ဖှူ makeup တဂၤဘၣ် အသးနံၣ်အိၣ်ဝဲဒၣ် 49 နံၣ်မ့ၢ်နီၢ် ဒီးတဆဲးဃံဆဲးလၤသး တတိၤဂီၤတိၤသူအမဲာ်သးဒ်န့ၣ်ဘၣ်မ့ၢ် ဒီးတုၤမ့ၢ်လၢပှၤလၢ funeral homes တဝဲန့ၣ်နီၢ် ဖှူန့ၢ်ဝဲဒၣ်ထးခိၣ် တိၤန့ၢ်ဝဲဒၣ်မဲာ်ဆူၣ်မဲာ်ခွံသ့ၣ်တဖၣ်န့ၣ် ဖှူန့ၢ်အမဲာ်သးလၢ makeup ဝါဃိလၢန့ၣ် အဝၤကွၢ်န့ၣ် မၤသးတမျိုးတပါနီၢ် ကွၢ်ဝဲဒၣ်လၢ ဒ်သိးတလီၤဂာ်လၢအမါဒိၣ်ဒိၣ်ဘၣ် အကဲအမါဒ်အကဲအမါဒ်သ့ၣ်ညါအီၤလီၤမ့ၢ် နာ်က့လၢအမဲာ်သးန့ၣ် မၤသးဖျါတမျိုးတပါဘၣ်ဒ်န့ၣ်နီၢ်. ဒီးအဝဲကွၢ်လီၤဝဲဒၣ်ဝံၤဒ်န့ၣ်ဒီး ဆူလီၤဝဲဒၣ်အခိၣ်မ့ၢ်နီၤ, လီၤဒ်သိးလၢပာ်ဖျါထွဲဒၣ်တၢ်သညူးသပှၢ် မ့ၢ်ဝံၤန့ၣ်နီၤ, အဝဲက့ၤသုးလီၤက့ၤဝဲဒၣ်အလီၢ်ခံဒီးက့ၤဆၢထၢၣ်သကိးဝဲဒၣ်လၢ အဘူးတံၢ်ဆွေမျိုးနီၤ, လၢအမဲာ်ညါကတၢၢ်တကျိၤတဝဲဖဲန့ၣ်န့ၣ်လီၤ. ဒီးဖဲန့ၣ်န့ၣ် အဝဲသ့ၣ်ဖီၣ်လီၤဝဲဒၣ်သးစုနီၤ, ဘျီန့ၣ် ကဃ့ဘါထုကဖၣ်ဒ်န့ၣ်မ့ၢ်, ဘျီဖဲန့ၣ် ဖဲလၢဃ့ဘါထုကဖၣ်အဆၢကတီၢ်န့ၣ်နီၤ, Fergie အဝၤတဝဲန့ၣ် အဝဲအသူၣ်အုးသးအုးမ့ၢ်နီၤ, ဒီးအဝဲကွၢ်လီၤဝဲဒၣ်လၢအဝဲန့ၣ် အခီၣ်ထံးနီၤ, လၢအခီၣ်ဒ့ခီၣ်ထံးဖဲန့ၣ်လီၤ. တကွၢ်ဝဲဒၣ်လၢတၢ်ဃိတၢ်ဃးဘၣ်, ကွၢ်လီၤဖဲန့ၣ်, ဒီးဖဲလၢပှၤဃ့ဘါထုကဖၣ်သးကမဲာ်ဆၢကတီၢ်န့ၣ်နီၤ, Fergie အမိၢ်တဝဲန့ၣ် ကိးပသူဝဲဒၣ်နီၤ. ဘျီဖဲန့ၣ်န့ၣ် အဝဲဆိကမိၣ်ဝဲဒၣ်လၢတဘျီဃီန့ၣ် တၢ်ဟဲနုာ်ဝဲဒၣ်လၢတၢ်ဆိကမိၣ်လၢ အမိၢ်တဝဲန့ၣ် သးအုးတလၢဒီး ဘၣ်သ့ၣ်သ့ၣ်လီၤဃံၣ်ကန့ၣ် ကိးပသူဝဲ. ဘျီန့ၣ် အကွၢ်ဃီၤဝဲဒၣ်အမိၢ်န့ၣ်, အမိၢ်န့ၣ် အမဲာ်သးန့ၣ် ပှဲၤဒီးတၢ်ဖံးသံပျီၢ်ဂီၢ်န့ၣ်န့ၣ်နီၤ, အမဲာ်ချံကျိၣ်န့ၣ် ကွၢ်ဃီၤဝဲဒၣ်လၢအဝဲန့ၣ် တၢ်မဲာ်ညါလၢပှၤပာ်ဝဲဒၣ် Fergie အလိဖဲန့ၣ်နီၤ. ဒီးအဝဲစ့ၢ်ကီးန့ၣ် ကွၢ်ဃီၤဝဲဒၣ်န့ၣ် အဖုးဘၣ်သး ပှၤဖုးဘၣ်သးကိးဂၤဒဲးနီၤ. ဘၣ်မနုၤဃိလဲၣ် လၢလိပူၤန့ၣ် Fergie တဝဲန့ၣ်နီၤ ဆ့ၣ်နီၤထီၣ်ဝဲဒၣ်နီၤ, ဆိၣ်တုၤလီၤကန့ၣ်နီၤ. ဘျီန့ၣ်နီၤ အမဲာ်သးတဝဲ အမဲာ်ချံတဝဲန့ၣ် လီၤဂာ်လၢအဖုးဘၣ်သးစ့ၢ်ကီးလီၤ. ဒီးအကွၢ်ဝဲဒၣ်ဃၢဝါဝါန့ၣ် အမဲာ်ထံဟဲလီၤညါတဘိဘိ. ဘျီဖဲန့ၣ်န့ၣ် Fergie န့ၣ် လဲၤဃ့ၢ်ဃီၤဝဲဒၣ်ဒီးဖိၣ်ဃူဝဲဒၣ်အမါကန့ၣ်နီၤ. မ့ၢ်ဝံၤန့ၣ် ပှၤကမျၢၢ်သ့ၣ်တဖၣ်နီၤ, ပှၤသ့ၣ်တဖၣ်န့ၣ် ကၠီၣ်ထီၣ်ဝဲဒၣ် Fergie ဒီးဒုးမံလီၤဝဲဒၣ်လၢအဝဲန့ၣ် တၢ်ပျီတဝဲ ဖဲန့ၣ်အဆၢကတီၢ်န့ၣ်နီၤ, Fergie တဝဲန့ၣ် ဘၣ်တၢ်လဲၤဆှၢကဒီးက့ၤဝဲဒၣ်လၢ တၢ်ဆါဟံၣ်နီၤ, လၢ 12 မံးနံး ဝံၤအလီၢ်ခံစံးတၢ်န့ၣ် အဝဲတုၤလၢပှၤထံၣ်ဝဲဒၣ်လၢအဆ့ၣ်နီၤဘျၢဘျၢဝဲဒၣ်လၢ အလိပူၤနီၤ. ဘျီန့ၣ် ပှၤကၠီၣ်ထီၣ်ဝဲဒၣ်အီၤမ့ၢ်ဝံၤန့ၣ် 10 မံးနံးဝံၤအလီၢ်ခံန့ၣ် အဝဲလဲၤတုၤဝဲဒၣ်လၢတၢ်ဆါဟံၣ်ကဒီး, ဘၣ်ဆၣ်ဒီးတုၤမ့ၢ်အလဲၤတုၤလၢတၢ်ဆါဟံၣ်ကဒီးန့ၣ် ကသံၣ်သရၣ်တဲဝဲဒၣ်လၢအသံကဒီးဝဲဒၣ်နီၤ. ဒီးဘၣ်မနုၤဃိပှၤတဂၤအံၤသံဝဲဒၣ်ခံဘျီလဲၣ်နီၤ. တၢ်စံးဝဲဒၣ်လၢခီၣ်ထံးတဘျီန့ၣ် Fergie တဝဲန့ၣ် အဝဲတသံဘၣ်, ကဲဝဲဒၣ်လၢအသးတၢ်ဆါထီၣ်ဘီန့ၣ်န့ၣ် အသးပ့ၤနီၣ်သးဘျီန့ၣ်န့ၣ် အကသါဒံးဝဲဒၣ်လီၤ. ဘၣ်ဆၣ်ဒီးအဝဲကသါန့ၣ်နီၤ တကဘှၢကဘှၢအဃိသတးန့ၣ်နီၤ, နမ့ၢ်ဖီၣ်ဝဲဒၣ်ဒ်သိးအသွံၣ်ကျိၤဒီး နမ့ၢ်မၤကွၢ်န့ၣ် လီၤဂာ်လၢအတကသါဘၣ်. ဘၣ်ဆၣ်ဒီးကသံၣ်သရၣ်တဝဲန့ၣ် လီၤဂာ်လၢတစံးကွၢ်ဝဲဒၣ်မူနီၣ်ဘၣ်အဃိန့ၣ် တဲပျးဝဲဒၣ်ဟံၣ်ဖိဃီဖိလၢ Fergie န့ၣ်သံ. အဃိန့ၣ် တုၤမ့ၢ်လၢအဝဲသ့ၣ်ကမၤန့ၢ်ဝဲဒၣ် funeral ကခူၣ်လီၤဝၣ်ဘၢအီၤန့ၣ်န့ၣ်နီၤ, Fergie တဝဲန့ၣ် အဝဲနီၣ်ထီၣ်သး ဖဲလၢအအိၣ်ဝဲဒၣ်လၢလိပူၤဆၢကတီၢ်နီၤ, အဝဲနီၣ်ထီၣ်က့ၤသးအီၤန့ၣ်န့ၣ် အဝဲကွၢ်တရံးဝဲဒၣ်အဃၢၤဝါဝါဘျီန့ၣ် တုၤမ့ၢ်အထံၣ်လီၤဝဲဒၣ်ပှၤသ့ၣ်တဖၣ်နီၤ, ဒီးထံၣ်လီၤဝဲဒၣ်အကစၢ်သးလၢအတၢ်သံနီၤ, အ funeral အတၢ်သံအမူတဝဲ ပှၤဟူထီၣ်ဝဲဒၣ်ကန့ၣ်န့ၣ် shock နီၤ, အကစၢ်တဝဲန့ၣ် ဖုးဘၣ်က့ၤအသးဖဲန့ၣ် ဘျီန့ၣ် အသးတၢ်ဆါထီၣ်ကဒီးဝဲဒၣ်, ဒီးအသးတၢ်ဆါထီၣ်တဘျီညါအံၤန့ၣ်နီၤ, shock ဒိၣ်တလၢအဃိန့ၣ် အဝဲအကစၢ်သံဝဲဒၣ်. အဃိန့ၣ် တၢ်စံးဝဲဒၣ်နီၤ Fergie တဝဲန့ၣ် တၢတဘျီန့ၣ် အတသံဝဲဒၣ်ဘၣ်, အသံဝဲဒၣ်ခံဘျီတဘျီ ခီဖျိလၢအဖုးဘၣ်က့ၤအသးလၢအကစၢ်အတၢ်သံကၠိၣ်နီၤ, တၢ်သံကၠိၣ်တမ့ၢ်ဘၣ် အကစၢ်အသံအမူတဝဲအဃိန့ၣ်နီၤ, ဖုးဘၣ်သးသံဝဲဒၣ်န့ၣ် ဒီးကတဲပျးဝဲဒၣ်သုတၢ်မၤသးလီၤဆီခံခါတခါန့ၣ် မ့ၢ်ဝဲဒၣ်ပှၤဒီမါဝၤထီၣ်ပှၢ်သီခံဂၤလၢကီၢ်အမဲရကၤတဝဲ လဲၤဝဲဒၣ် honeymoon လၢကီၢ်အီစထြ့လယါတဝဲ ဒီးအမါတဝဲသံတ့ၢ်ဝဲဒၣ်လၢပီၣ်လဲၣ်ခံဒါန့ၣ်လီၤ. ဒီးကဲထီၣ်သးဒ်လဲၣ် ကတဲပျးဝဲဒၣ်သု. ဒီးတၢ်ဝဲအံၤန့ၣ် ကဲထီၣ်ဝဲဒၣ်လၢ လါအီးကထိဘၢၣ် 2003 ဖဲန့ၣ်ဒၣ်ဝဲနီၤ, တၢ်စံးဝဲဒၣ်လၢလါအီးကထိဘၢၣ် 15 သီ 2003 ဖဲန့ၣ်ဒၣ်ဝဲန့ၣ် Tina လၢအသးနံၣ်အိၣ် 26 နံၣ် ဒီးအဝၤလၢအမံၤမ့ၢ်ဒၣ် Gabe လၢအသးနံၣ်အိၣ်စ့ၢ်ကီးဒၣ် 26 နံၣ်န့ၣ် အဝဲသ့ၣ်ထီၣ်ပှၢ်ဝံၤဝဲဒၣ်အိၣ်ဝဲဒၣ်တနံၣ်, ဒီးပှၤခံဂၤအံၤန့ၣ် တမ့ၢ်ပှၤလၢအကျိၣ်အစ့အိၣ်ထဲန့ၣ်စ့ၢ်ကီးဘၣ်နီၤ. Tina တဝဲန့ၣ် မၤဝဲဒၣ်တၢ်လၢ ပှၤဖိသၣ်အဆဲးနီၤ, ပှၤဖိသၣ်ကူကၤဆဲးဒ်န့ၣ်, ဒီးမ့မ့ၢ်ဝဲဒၣ်အဝၤန့ၣ် မၤဝဲဒၣ်တၢ်မၤလၢအပာ်ဝဲန့ၣ် အ packaging business ဒၣ်ဝဲန့ၣ်လီၤ. ဒီးတၢ်စံးဝဲဒၣ်အဟံၣ်ဖိဃီဖိတဝဲန့ၣ် အဲၣ်ဒိးမၤဝဲဒၣ်တၢ်ဟးကသုၣ်လၢအဝဲသ့ၣ်ထီၣ်ပှၢ်သီခံဂၤအဂီၢ်အဃိန့ၣ် ဟံၣ်ဖိဃီဖိလၢခံခီယၢ်ပၤတဝဲန့ၣ် ပာ်ဖှိၣ်ဝဲဒၣ်စ့ ဒီးမၤန့ၢ်ဝဲဒၣ်အဝဲသ့ၣ် honeymoon နီၤ, ကလဲၤဟးကသုၣ်ဝဲဒၣ်လၢကီၢ်အီစထြ့လယါ. ဒီးတၢ်စံးဝဲဒၣ် Tina ဒီး Gabe န့ၣ် ဟဲတုၤဝဲဒၣ်လၢအီစထြ့လယါ လၢ October 15 သီဒီးအဝဲသ့ၣ်န့ၣ် ဆိကတၢၢ်တနွံန့ၣ် အဝဲသ့ၣ်ဟးလိာ်ကွဲဝဲဒၣ်လၢဝ့ၢ် Sydney ဖဲန့ၣ်ဒၣ်ဝဲ, လဲၤဟးဝဲဒၣ်လၢ Sydney Opera House, လဲၤဟးဝဲဒၣ်လၢ zoo, လဲၤကွၢ်ဒၣ် koala, လဲၤကွၢ်ဒၣ် kangaroo နီၤ, ဆၣ်ဖိကီၢ်ဖိလၢအအိၣ်ဒၣ်ထဲလီၤလၢကီၢ်အီစထြ့လယါသ့ၣ်တဖၣ်, ဒီးဖဲန့ၣ်န့ၣ် Tina ဒၣ်ဝဲ ဒီး Gab ဒၣ်ဝဲန့ၣ်နီၤ အဝဲသ့ၣ်ပျီဒိၣ်မးနီၤ ဟးလိာ်ကွဲဒၣ်ဒ်န့ၣ်, ဒီးအဝဲသ့ၣ်ဟးလိာ်ကွဲဒၣ်လၢ Sydney ဝ့ၢ်ကအိၣ်ဝဲဒၣ်တနွံဝံၤလီၢ်ခံန့ၣ် အဝဲသ့ၣ်လဲၤဝဲဒၣ်လၢ အဝဲန့ၣ်ဝ့ၢ်ဖိလၢအအိၣ်ဝဲဒၣ်လၢပီၣ်လဲၣ်ကၢၢ်နံၤလၢကလံၤစိတခီဒၣ်ဝဲန့ၣ်လီၤ. ဒီးဝ့ၢ်ဖိဝဲန့ၣ် အမံၤမ့ၢ်ဒၣ် Townsville, ဒီး Townsville ဖဲန့ၣ်န့ၣ် အိၣ်စ့ၢ်ကီးဒၣ်ပီၣ်လဲၣ်ကၢၢ်နံၤလၢအဃံလၤဒီးအိၣ်စ့ၢ်ကီးဒၣ် coral reef နီၤ လၢအမ့ၢ်ဒၣ် Great Barrier Coral Reef, ဒီး coral reef န့ၣ်မ့ၢ်ဝဲဒၣ် ပီၣ်လဲၣ်မိၢ်ပှၢ်ထံးကၢၢ်နံၤလၢအအိၣ်ဝဲဒၣ်ဒီးတပံာ်တမါဝဲန့ၣ် ပီၣ်လဲၣ်တၢ်မုၢ်တၢ်ဘိလၢအလွဲၢ်အိၣ်ကလုာ်ကလုာ်ဃံလၤသ့ၣ်တဖၣ်ဒီး ညၣ်လွဲၢ်ကလုာ်ကလုာ်သ့ၣ်တဖၣ် ယူၤဝ့ၤဝီၤလၢထံကျါဒီးပှၤလဲၤယူၤထံအလီၢ်ဒ်န့ၣ်မ့ၢ်နီၤ. အဃိန့ၣ်အဝဲသ့ၣ်န့ၣ် လဲၤတုၤဝဲဒၣ်ဖဲန့ၣ် ဒီးကမံဝဲဒၣ်တနၤလၢ hotel ဒီးလၢဂီၤခီတဂီၤ ကမ့ၢ်ဝဲဒၣ်လၢလါအီးကထိဘၢၣ် 22 သီ 2003 ဖဲန့ၣ်န့ၣ် အဝဲသ့ၣ်စံၣ်လီၤဝဲဒၣ်ဒီးလဲၤဝဲဒၣ်လၢ ချံလၢကလဲၤဆှၢဝဲဒၣ်လၢအဝဲန့ၣ် စီၤစိထီၣ်ဝဲဒၣ်ဒီးအဝဲန့ၣ် ပီၣ်လဲၣ်ကၢၢ်နံၤနီၤ ကလဲၤဝဲဒၣ်လၢထံယူၤထီၣ်စဲလၢကလဲၤယူၤဝဲဒၣ်ထံအဂီၢ်န့ၣ်လီၤ. ဖဲန့ၣ်န့ၣ် တၢ်စံးဝဲဒၣ် Gab န့ၣ်မ့ၢ်ဝဲဒၣ်ပှၤတဂၤလၢအယူၤထံမုာ်ဒိၣ်မးနီၤ ဒီးအဝဲမ့ၢ်စ့ၢ်ကီးဝဲဒၣ် certified scuba diver အဝဲန့ၣ် rescuer နီၤ ဒ်သိးမၤစၢၤဝဲဒၣ်ပှၤလၢ မ့ၢ်လီၤအုးလၢယူၤထံဆၢကတီၢ်ဧါနီၤ မ့ၢ်ကဲထီၣ်တမံၤမံၤဒ်န့ၣ်န့ၣ် အဝဲမ့ၢ်စ့ၢ်ကီးပှၤတဂၤလၢအ train ဝဲဒၣ်လၢမၤစၢၤဝဲဒၣ်သ့ ဒီးအဝဲယူၤဝဲဒၣ်ထံမုာ်ဒိၣ်မး လၢတၢ်န့ၣ်အဃိန့ၣ် အဝဲဟဲဝဲဒၣ်လၢ Australia လၢကလဲၤယူၤဝဲဒၣ်ထံလၢ coral reef ဖဲန့ၣ်န့ၣ်လီၤ. ဒီး Tina တခီန့ၣ် အဝဲတမ့ၢ်ပှၤလၢအယူၤထံမုာ်ဘၣ်နီၤ အဝဲပျံၤဝဲဒၣ်ထံနီၤ စံးတၢ်န့ၣ် ထံဖီလာ်န့ၣ် အဝဲအိၣ်ဝဲဒၣ်ယံာ်ယံာ်တဘူၣ်ဘၣ် အဝဲပျံၤဝဲဒၣ်တၢ် ဘၣ်ဆၣ်ဒီးသ့ၣ်ညါဝဲဒၣ်လၢအဝၤတဝဲန့ၣ် အဲၣ်ဒိးလဲၤယူၤထံလၢ Australia ဒီးအဲၣ်ဒိးလၢအဝဲကလဲၤယူၤထံဒီးအဝၤအဃိန့ၣ် အဝၤအသးကမုာ်အဂီၢ်န့ၣ် တချုးဒံးအဟဲဒ်လၢ Australia ဒံးဘၣ် အလါ 10 ဒံးဘၣ်န့ၣ် အဝဲ train လိာ်ဘၣ်စၢၤဝဲဒၣ်အသး လဲၤထီၣ်ဝဲဒၣ်တၢ်မၤလိလၢတၢ်ယူၤထံနီၤ scuba diving ဒၣ်ဝဲန့ၣ်လီၤ. ဒီးတၢ်စံးတၢ်န့ၣ်နီၤ တၢ်တနံၤဝဲန့ၣ် အဝဲသ့ၣ်လဲၤတုၤဝဲဒၣ်လၢထံယူၤထီၣ်တစဲးနီၤ ဒီးအိၣ်ဝဲဒၣ်ဒီး scuba diving အဖှဲးမ့ၢ်ဧါနီၤ ပှၤလၢမၤစၢၤဝဲသ့ၣ် လဲၤစၢၤအဝဲသ့ၣ်တဖၣ်နီၤ ဒီးအဝဲသ့ၣ်ကူထီၣ်ကၤထီၣ်ဝဲဒၣ်နီၤ တီၤထီၣ်ဝဲဒၣ် ပတဲတၢ်လဲၣ် oxygen gas tank သ့ၣ်ဒီး ကၤထီၣ်ဆ့ကၤဖျိးထီၣ်မဲာ်သၣ်သ့ၣ်ခဲလၢာ်ခဲဆ့ဝံၤအီၤဒ်န့ၣ်နီၤ အဝဲသ့ၣ်ကလဲၤယူၤဝဲဒၣ်ထံအလီၢ်န့ၣ် အိၣ်စ့ၢ်ကီးဝဲဒၣ်ဒီး ကဘီဟးဂီၤလၢအလီၤစုၣ်အလီၢ်လံၤအလီၢ်ဖဲန့ၣ်ဒီး မ့ၢ်ဝဲဒၣ်တၢ်တမံၤလၢအလီၤစ့ဝ့စးလၢပှၤလဲၤယူၤဝဲဒၣ်ထံဖဲန့ၣ်အါဒိၣ်မး အဃိန့ၣ် အဝဲသ့ၣ်လဲၤဝဲဒၣ်ဖဲန့ၣ် ဒီးလၢအယူၤလီၤဝဲဒၣ်ထံသီသီအဆၢကတီၢ်န့ၣ် လဲၤနုာ်လီၤဝဲဒၣ်လၢအဝဲန့ၣ်ထံဖီလာ်တကၠိၢ်ဖိနီၤ 1 မံးနံး 2 မံးနံးဖဲန့ၣ်အီၤန့ၣ်န့ၣ် အဝဲအဝၤ Gab ဒၣ်ဝဲန့ၣ် တဲဝဲဒၣ်လၢအ computer pad မ့ၢ်နီၤ လၢအပျးဝဲဒၣ်ဒ်သိး နလဲၤတုၤလၢထံဖီလာ်ဆံးလံလဲၣ် ဒီးန oxygen အိၣ်တ့ၢ်ဆံးအါလဲၣ် တၢ်သ့ၣ်တဖၣ်န့ၣ်မ့ၢ်နီၤ အဝဲတမၤတၢ်မူနီၣ်ဘၣ်. အဃိသတးန့ၣ် အဝဲပျးစုပျးခီၣ်ဝဲဒၣ်လၢ Tina ဒီးတဲဒၣ်လၢကက့ၤထီၣ်လၢထံဖီခိၣ်မ့ၢ်နီၤ ကက့ၤမၤဘၣ်ဝဲဒၣ် ဒီးအဝဲသ့ၣ်ဟဲက့ၤထီၣ်ဝဲဒၣ်လၢထံဖီခိၣ်ဒီး မၤဘၣ်ဝဲဒၣ်ဝံၤအီၤန့ၣ်န့ၣ်နီၤ က့ၤလီၤကဒါက့ၤဒၣ်လၢထံဖီလာ်ခံဂၤလီၤနီၤ. ဒီးဖဲန့ၣ်န့ၣ် ပှၤလၢယူၤထံအဂၤအိၣ်စ့ၢ်ကီးလွံၢ်ဂၤလၢလဲၤလီၤတပူၤဃီဒီးအဝဲသ့ၣ်နီၤ ဒီး လၢထံဖီလာ်န့ၣ် ကအိၣ်ဝဲဒၣ်လၢ 4 မံးနံး 5 မံးနံးထဲန့ၣ်နီၤ ဒီးတတူၢ်ကလာ်တဝဲန့ၣ်နီၤ ဖျိးထီၣ်ဝဲဒၣ်လၢထံဖီခိၣ်နီၤ ဖဲန့ၣ်န့ၣ် တဲပျးဝဲဒၣ် scuba diving leader မ့ၢ်နီၤ အခိၣ်တဂၤလၢအိၣ်ခိးလၢ ချံကဘီပူၤဖဲန့ၣ်န့ၣ် တဲဒၣ်လၢတၢ်ကဲထီၣ်သးဒီး ယမါတမံၤနီၤ အဝဲလီၤစုၣ်ဝဲဒၣ်လၢထံဖီလာ်နီၤ အဃိန့ၣ် အဝဲဃ့ဝဲဒၣ်တၢ်မၤစၢၤမ့ၢ်နီၤ ဘျီဖဲန့ၣ်န့ၣ် ပှၤတဂၤန့ၣ် အဝဲမူဒါအိၣ်မ့ၢ်ဧါနီၤ အဝဲမ့ၢ်ပှၤလၢလဲၤဆှၢစိဒီးမူဒါအိၣ်ဒီး အဝဲထီထီၣ်ဝဲဒၣ် oxygen ဒီးကူကၤချ့ချ့ဒီး အဝဲဖုးလီၤဝဲဒၣ်လၢအဝဲန့ၣ် ထံပူၤနီၤ လၢပီၣ်လဲၣ်ပူၤဝဲန့ၣ်ဒီး ယူၢ်လီၤဝဲဒၣ် ဒီးဝဲထံၣ်ဝဲဒၣ် Tina တဝဲန့ၣ်နီၤ လၢဝဲန့ၣ်မဲာ်ဖီခိၣ်လၢပီၣ်လဲၣ်ခံဒါမ့ၢ်နီၤ ပီၣ်လဲၣ်န့ၣ် တမ့ၢ်လၢအယိာ်ပသ့ဘၣ်မ့ၢ်နီၤ အဝဲသ့ၣ်လဲၤ scuba diving လၢတၢ်လီၢ်လၢအဝဲန့ၣ် အတယိာ်ထဲန့ၣ်စ့ၢ်ကီး အဃိန့ၣ် ထံၣ်ဝဲဒၣ်လၢ Tina တဝဲန့ၣ် မံလီၤပလးကန့ၣ်နီၤ အစုခီၣ်တဝဲနီၤ မံလီၤအီၣ်ထီၣ်ဝဲန့ၣ် တဟူးတဂဲၤဘၣ် ဒီးဝဲဟဲက့ၤကၠီၣ်ထီၣ်ဝဲဒၣ်လၢထံဖီခိၣ်အန့ၣ်နီၤ ဆီၣ်န့ၢ်ဝဲဒၣ်သးဖျၢၣ်နီၤ CPR မ့ၢ်နီၤ ဆီၣ်ဝဲဒၣ် ဆီၣ်ဆီၣ်ညါ 45 မံးနံးအတီၢ်ပူၤညါနီၤ ဘၣ်ဆၣ်ဒီး Tina တဝဲန့ၣ်နီၤ တဟဲက့ၤပၢၢ်ထီၣ်လၢၤဘၣ်နီၤ တဂဲၤထၢၣ်လၢၤဘၣ်သံဝဲဒၣ် ဒီး လဲၤဆှၢလၢတၢ်ဆါအံၤအီၤန့ၣ် ကသံၣ်သရၣ်တဲဝဲဒၣ်လၢနီၤ Tina တဝဲန့ၣ်သံဝဲဒၣ်လံနီၤ ဒီး ထံနၤန့ၣ်သံဝဲဒၣ်လံနီၤ, ဘၣ်မနုၤဃိအသံဝဲဒၣ်လဲၣ်နီၤ, အဝၤတဝဲန့ၣ် တဲဝဲဒၣ်လၢနီၤ ဖဲလၢအဝဲသ့ၣ်က့ၤလီၤက့ၤဝဲဒၣ်လၢထံဖီလာ်အဆၢကတီၢ်န့ၣ် ထံၣ်ဝဲဒၣ်ပှၤယူၤထံအဂၤသ့ၣ်တဖၣ်နီၤ, ယူၤထံဒီးညၣ်အသ့ၣ်တဖၣ်န့ၣ် အလွဲၢ်ကလုာ်ကလုာ်စ့ၢ်ကီးန့ၣ် ယူၤဝ့ၤဝီၤဒီးအဝဲန့ၣ် နီၢ်ဖိမံၤဖိလၢထံဖီလာ်သ့ၣ်တဖၣ်ဂ့ၤမးဒီး အဝဲသ့ၣ်ကွၢ်ဝဲဒၣ် ဒီးထံၣ်ဝဲဒၣ်ပှၤလွံၢ်ဂၤန့ၣ်နီၤ, အဝဲန့ၣ်တရံးဝဲဒၣ် ကဘီလီၢ်လံၤလီၤစုၣ်တဘ့ၣ်နီၤ, ဒီးအဝဲသ့ၣ်စ့ၢ်ကီးန့ၣ် ပီၣ်ထံတရံးပီၣ်ဝဲဒၣ်ခံကန့ၣ်မး, ဘၣ်တတူၢ်ကလာ်န့ၣ် တဲဝဲဒၣ်ထံနၤတဝဲန့ၣ် လီၤဂာ်လၢအဖုသံပျီၢ်သံဘၣ်သးအဃိန့ၣ် အယူဝဲဒၣ်အဝၤနီၤ, ဘျီဒ်န့ၣ် အဝၤအ mask တဝဲန့ၣ် လၢထီခး oxygen န့ၣ် လီၤဃံၣ်ဝဲဒၣ်အဃိန့ၣ် အဝၤတဝဲန့ၣ်နီၤ ကရီထီထီၣ်က့ၤဝဲဒၣ် ဖဲန့ၣ်န့ၣ်နီၤ ထံနၤတဝဲန့ၣ် လီၤစုၣ်ဝဲဒၣ်လၢအဝဲန့ၣ် ထံဖီလာ်ကယီကယီဒီး အဝဲဟဲက့ၤထီၣ်တဲပျးဝဲဒၣ်, အဝဲတဲပျးဒၣ်ဒ်န့ၣ် ဘၣ်ဆၣ်ဒီးထံနၤသံဝံၤတယံာ်ဘၣ်န့ၣ် ပှၤလၢအယူၤထံလွံၢ်ဂၤအကျါခံဂၤနီၤ လၢအယူၤထံသကိးဒီးအဝဲသ့ၣ်မ့ၢ်နီၤ ဒိဃာ်ဒၣ်တၢ်ဂီၤအိၣ်စ့ၢ်ကီးဒၣ် ဒီးအဝဲသ့ၣ်ထံၣ်ဝဲဒၣ်တၢ်မၤသး လၢထံဖီလာ်န့ၣ်နီၤ တမ့ၢ်ဝဲဒၣ်တၢ်လၢအယိအတီဘၣ်အဃိန့ၣ် အဝဲတဲပျးဝဲဒၣ်ထံနၤအမိၢ်ပၢ်နီၤ တဲဒၣ်လၢ တချုးဒ်လၢထံနၤလီၤစုၣ်ဒံးဘၣ်န့ၣ် အဝဲသ့ၣ်ထံၣ်ဝဲဒၣ်လၢ gap နီၤ ထံနၤအဝၤတဝဲန့ၣ်နီၤ ဖီၣ်ဃုာ်တ့ၢ်ဃာ်ဝဲဒၣ်ဃံဃံကန့ၣ်မ့ၢ်နီၤ ဘျီလီၤဂာ်လၢထံနၤတဝဲန့ၣ်နီၤ ကျဲးစၢးဃံၣ်ပူၣ်အသးမ့ၢ်နီၤ ဘျီတစိၢ်ဖိန့ၣ် အဝဲပျၢ်လီၤန့ၣ် ထံနၤတဝဲန့ၣ် လီၤစုၣ်ဝဲဒၣ်လၢထံဖီလာ် ဒီးတၢ်စံးဝဲဒၣ်လၢနီၤ ဖဲန့ၣ်န့ၣ် တုၤမ့ၢ်လၢ Australia ပှၤဘၣ်မူဘၣ်ဒါသ့ၣ်တဖၣ်သ့ၣ်ညါဝဲဒၣ်လၢတၢ်ကဲထီၣ်ဒ်န့ၣ်ဒီး အဝဲသ့ၣ်လိာ်ကွီၢ်ဝဲဒၣ် ထံနၤအဝၤ gap တဝဲ လၢတၢ်မၤသံအမူဒါန့ၣ်လီၤ. အဃိန့ၣ် လီၤဂာ်လၢအဝဲလဲၤမၤသံအမါလၢပီၣ်လဲၣ်ခံဒါ ဒီးတၢ်လိာ်ကွီၢ်ဝဲဒၣ် ဒီးအဝဲသ့ၣ်စံးဝဲဒၣ်လၢနီၤ တၢ်ဂီၤလၢပှၤဒိဃာ်နီၤ ဘၣ်မနုၤဃိလၢထံဖီလာ်န့ၣ် ပှၤယူၤထံသ့ၣ်တဖၣ်န့ၣ် ဒိတၢ်ဂီၤသ့စ့ၢ်ကီးနီၤ ဒိတၢ်ဂီၤဒီးကွၢ်ထံန့ၣ်ဆှံမးဒီးထံန့ၣ်လါဟ့ဝဲန့ၣ် လါအဲၣ်ဧါနီၤ ဘျီန့ၣ်ဆှံနီၤ နထံၣ်ဒၣ်မုၢ်ဆဲးလီၤဒၣ်လဲာ် နထံၣ်ဘၣ်န့ၣ် ညၣ်ဖိသ့ၣ်တဖၣ်အလွဲၢ်ကလုာ်ကလုာ်အဃိန့ၣ် ပှၤလဲၤယူၤထံဘၣ်ဝဲန့ၣ် ဒိတၢ်ဂီၤ ဒီးလၢအဝဲန့ၣ် ပှၤယူၤထံဒိဃာ်ဒၣ်တၢ်ဂီၤဟဲန့ၣ်နီၤ ဖျါဝဲဒၣ်လၢထံနၤလီၤစုၣ်လၢထံဖီလာ်အဂီၤဖျါစ့ၢ်ကီးဝဲဒၣ် ဒီး ထံနၤသံဝဲဒၣ်တၢ်ဂ့ၢ်န့ၣ်နီၤ ခီဖျိလၢ ကလံၤနုာ်လီၤဝဲဒၣ်လၢအသွံၣ်ကျါ ဒီးကလံၤနုာ်လီၤလၢအသွံၣ်ကျါန့ၣ် အကိးဝဲဒၣ်လၢ blood embolism လၢကလၤဝါကျိာ်ဒီးစံးဝဲဒၣ်နီၤ ဒ်သိးပှၤလၢအယူၤထံန့ၣ်မ့ၢ်နီၤ အဝဲသ့ၣ်ဟဲက့ၤထီၣ်ဝဲဒၣ်လၢထံဖီခိၣ်မ့ၢ်ချ့တလၢ ဒီးဒ်သိးကလံၤတဝဲနုာ်ဝဲဒၣ်ဒီးကလံၤန့ၣ်ဆီၣ်နုာ်ဝဲဒၣ်လၢအသွံၣ်အကျါဒီးအသွံၣ် တလဲၤတၢ်ဘၣ်လီၢ်ဘၣ်စးဒီးကဲထီၣ်ဝဲဒၣ်ဒ်သိး သးဖျၢၣ်တမၤတၢ်ဘၣ်လီၢ်ဘၣ်စးဒီးသံကန့ၣ်ကဲထီၣ်သ့ မ့တမ့ၢ်ဘၣ်ဒီး ပှၤလၢလဲၤယူၤထံကိးကသါဝဲဒၣ်မ့ၢ်ယံာ်တလၢမ့ၢ်ဂ့ၤသ့န့ၣ် ကလံၤနုာ်လၢအသွံၣ်အကျါ ဒီးမၤဘၣ်ဒိဝဲဒၣ်ကလံၤ ဒီးမၤဘၣ်ဒိဝဲဒၣ်အသးဖျၢၣ်မၤတၢ်ဒီးသံဝဲဒၣ်ထံစ့ၢ်ကီးမ့ၢ်နီၤ ကျဲအိၣ်ဝဲဒၣ်ဒ်န့ၣ် အဃိန့ၣ် တၢ်စံးဝဲဒၣ်လၢတၢ်လိာ်ကွီၢ်ဝဲဒၣ် ထံနၤအဝၤတဝဲ ဒီးလၢကွီၢ်ဘျီပူၤန့ၣ် တၢ်ပာ်ဖျါထီၣ်ဝဲဒၣ်လၢနီၤ အဝဲတဝဲန့ၣ် ဖဲလၢအဖီၣ်ဃုာ်တ့ၢ်ဝဲဒၣ်အမါဆၢကတီၢ်န့ၣ်ယါနီၤ ဃဲၣ်လီၤဝဲဒၣ်အမါ oxygen တဝဲနီၤ ပျၢ်လီၤကွံာ်ဒၣ်အမါ oxygen အဝဲအမါတဝဲန့ၣ်နီၤ ကသါဝဲဒၣ်တပၢၢ်ဘၣ် ခီဖျိလၢအဝဲလဲၤအိးထီၣ်ကွံာ်ဒၣ် oxygen ထဲအီၤန့ၣ်နီၤ လဲၤဝံၣ်အိးထီၣ်ဝဲဒၣ် ဒီးထံနၤတဝဲန့ၣ်နီၤ ဂုာ်လဲၤလိာ်တန့ၢ်ဘၣ်မ့ၢ်ဧါ ဒီးတုၤမ့ၢ်လၢထံနၤတဝဲန့ၣ်နီၤ ကသါတန့ၢ်ဒီး ပတဲယၤလဲၣ် သးပ့ၤနီၣ်သးကန့ၣ်အီၤဒ်န့ၣ်နီၤ အဝဲကပဲာ်တံၢ်က့ၤဝဲဒၣ်ဒီးပျၢ်လီၤဝဲဒၣ် ဖဲန့ၣ်အမါတဝဲန့ၣ် လီၤစူၤဝဲဒၣ်လၢထံဖီလာ်ယါနီၤ ဒီး ဖဲအံၤန့ၣ်နီၤ ဘၣ်မနုၤဃိလၢပှၤတဲဝဲဒၣ်လၢအဝဲမၤသံအမါလဲၣ်နီၤ တမံၤန့ၣ် သနာ်ဘၣ်ဒံးဧါ Gabe န့ၣ် အဝဲမ့ၢ်ဝဲဒၣ်ပှၤတဂၤလၢ certified နီၤ စ့ၢ်ကီးဝဲဒၣ်လဲၤမၤလၢဘၣ်မၤစၢၤဝဲဒၣ် ပှၤယူၤထံလၢ မ့ၢ်ကဲထီၣ်ဝဲဒၣ်ဂ့ၢ်ဂီၢ်အူတမံၤမံၤမ့ၢ်ဧါ ဘၣ်ဆၣ်ဒီး ဖဲလၢအဝဲထံၣ်ဝဲဒၣ်အမါလီၤစူၣ်န့ၣ် အဝဲတမၤစၢၤဝဲဒၣ်ဘၣ်အမဲာ်ညါ အဝဲက့ၤစံၣ်ထီၣ်လၢထံဖီခိၣ်နီၤ ပာ်တ့ၢ်ဝဲဒၣ်အမါလၢထံဖီလာ် လၢတၢ်န့ၣ်အဃိန့ၣ်နီၤ တၢ်စံးဝဲဒၣ်လၢအဝဲန့ၣ်ကူၣ်သံဝဲဒၣ်အမါတီတီလီၤ. ဖဲန့ၣ်န့ၣ် Australia ပဒိၣ်တဝဲ ဟ့ၣ်ဝဲဒၣ်တၢ်စံၣ်ညီၣ်လၢအဝဲဘၣ်လီၤဘၣ်ဒၣ်ထီၣ်န့ၣ် လွံၢ်နံၣ်လီၤ. ဘၣ်ဆၣ်ဒီးအဝဲအိၣ်ဝဲဒၣ်လၢ Australia ထီၣ်ပူၤန့ၣ် 18 လါလီၤ. ဒီးလၢခံန့ၣ် တၢ်လိာ်ကွီၢ်က့ၤအီၤလၢ Alabama ဘၣ်ဆၣ်ဒီး အဝဲန့ၣ် စံၣ်ညီၣ်ကွီၢ်လၢ Alabama တဝဲန့ၣ် တဲဝဲဒၣ်လၢတၢ်အုၣ်ကီၤတအိၣ်လၢပှဲၤဘၣ်အဃိန့ၣ်နီၤ တစဲးလိာ်ကွီၢ်ဝဲဒၣ်အီၤဘၣ်နီၤ. ဘၣ်ဆၣ်ဒီးနီၤ ထံနၢ်အမိၢ်ပၢ်သ့ၣ်တဖၣ်သ့ၣ်ညါဝဲဒၣ်လၢအဖိမုၣ်ဘၣ်သံန့ၣ် လၢအဝၤတဝဲမၤသံအီၤ ဒီး ဘၣ်မနုၤဃိအမၤသံအမါလဲၣ်, အမါဒိၣ်တၢ်ဂ့ၤမး, အမါဒိၣ်တၢ်ဂ့ၤဒိၣ်န့ၢ်ဒံးအီၤဒံးနီၤ. တၢ်စံးဝဲဒၣ်နီၤ Tina တဝဲန့ၣ် အိၣ်ဝဲဒၣ်ဒီး life insurance policy နီၤ, ဒီးတၢ်လၢ life insurance န့ၣ်နီၤ နမ့ၢ်သံအီၤဒ်န့ၣ် ပှၤတဂၤလၢနကွဲးလီၤအမံၤလၢကကဲဒၣ်န beneficiary တဝဲန့ၣ် ကန့ၢ်ဘၣ်ဒၣ်စ့, ဒီးတၢ်စံးဝဲဒၣ်လၢ Tina အဝၤတဝဲန့ၣ် မၢဝဲဒၣ် Tina ကွဲးလီၤဝဲဒၣ်အမံၤလၢ Tina မ့ၢ်သံန့ၣ် အဝဲကန့ၢ်ဘၣ်ဒၣ်စ့မ့ၢ်နီၤ, beneficiary ကန့ၣ်မ့ၢ်နီၤ. ဒီး Tina တဲပျးဝဲဒၣ်အပၢ်ဒီး အပၢ်တဲဒၣ်တၢ်ခါအံၤတလိၤညါကဲဆိဘၣ်အဃိန့ၣ် Tina အပၢ်တဲအီၤလၢတဘၣ်ဆီတလဲတဂ့ၤနီၤ. အဃိန့ၣ် Tina တဝဲန့ၣ်လၢအ beneficiary န့ၣ် ကွဲးလီၤဝဲဒၣ်လၢအပၢ်လီၤ. ဘၣ်ဆၣ်ဒီးအဝဲတဲဝဲဒၣ်အဝၤမ့ၢ် သးဆီတလဲဝံၤလံမ့ၢ် တအဲၣ်ဒိးတဲအါဒၣ်ဘၣ်အဃိန့ၣ် တဲဒၣ်အဝၤကန့ၣ်လီၤ. အဃိန့ၣ် တၢ်စံးဝဲဒၣ်အဝၤန့ၣ် သးလီဝဲဒၣ်စ့အဃိန့ၣ် မၤသံဝဲဒၣ်အီၤနီၤ. ဒီး Tina သံဝဲဒၣ်လၢ 2003 ဖဲန့ၣ်မ့ၢ်နီၤ, ဒီးတုၤလီၤလၢ 2008 ဖဲန့ၣ်န့ၣ် Gabe တဝဲန့ၣ် ဟံးဝဲဒၣ်အမါသီတဂၤ, တၢ်စံးဝဲဒၣ်အမါတဂၤနာ်က့န့ၣ် ဒိးတၢ်ဂ့ၤနီၤ, ဒိးတၢ်ဘူးကလီၤဂာ်လၢအမါ Tina စ့ၢ်ကီးလီၤနီၤ. အဃိန့ၣ် ဒီပုၢ်ဝဲၢ်သုဆိကမိၣ်ကလဲၣ်, သုဆိကမိၣ်ဝဲဒၣ်ပှၤတဂၤန့ၣ် လဲၤမၤသံဝဲဒၣ်အမါလၢပီၣ်လဲၣ်ခံဒၣ်ဧါ, မ့တမ့ၢ်ဧါဒီးတၢ်ကဲထီၣ်လၢ accident ဧါနီၤ. မ့ၢ်ကွၢ်လၢတၢ်အိၣ်သးခဲလၢာ်ခဲဆ့အဖီခိၣ်လၢ အဝဲမ့ၢ်ပှၤတဂၤလၢ အဘၣ်မၤစၢၤဝဲဒၣ်ပှၤယူၤထံလၢကဲထီၣ် emergency နီၤ, ဂ့ၤဂီၤမ့ၢ်ကဲထီၣ်နီၤ အဝဲ certify ဝဲဒၣ်, ဒီးအဂၤတမံၤန့ၣ်နီၤ အဝဲမါလီၤစူၣ်န့ၣ် တမၤစၢၤဝဲဒၣ်ဘၣ်, ဒီးအဂၤတမံၤန့ၣ်နီၤ အဂ့ၢ်အကျိၤအိၣ်ဝဲဒၣ်လၢအမါ life insurance policy န့ၣ် မၢန့ၢ်ဆူၣ်ဝဲဒၣ်အမါဆီတလဲလၢအမံၤ လၢတၢ်ဂ့ၢ်တၢ်ကျိၤဒ်သ့ၣ်တဖၣ်အဖီခိၣ်န့ၣ် ယဲဆိကမိၣ်လၢအဝဲမၤသံဝဲဒၣ်အမါလီၤမ့ၢ်နီၤ. အဃိန့ၣ် လီၤသးကညီၤဒိၣ်မးနီၤ, rest in peace Tina နီၤ. အဝဲသွၣ်ခိၣ်သ့ၣ်နီၤ အိၣ်ဝဲဒၣ်ဒီးအမိၢ်ပၢ်သ့ၣ်နာ်က့ သးအုးဝဲဒၣ်တုၤလၢမုၢ်မဆါတနံၤညါလီၤမ့ၢ်နီၤ. န့ၣ် တဲပျးဝဲဒၣ်သုတၢ်မၤသးလီၤဆီသၢခါတခါ ဒီးတၢ်တခါအံၤဒ်န့ၣ်နီၤ မ့ၢ်အကဲထီၣ်လိၣ်ထီၣ်သ့လၢကျဲဒ်လဲၣ်န့ၣ်နီၤ ကီဒိၣ်မးလၢပကနၢ်ပၢၢ် ဘၣ်ဆၣ်ဒီးအကဲထီၣ်ဝဲဒၣ်သပှၢ်လီၤ. ဒီးတၢ်ဝဲအံၤန့ၣ် ကဲထီၣ်ဝဲဒၣ်လၢ 1848 နီၤ လၢအမဲရကၤလၢပျၢၤ ဖဲလၢတၢ်သူၣ်ထီၣ်ဝဲဒၣ်အမဲရကၤဘၣ်ဖၢဆၢကတီၢ်တဝဲ ဖဲန့ၣ်ဆၢကတီၢ်န့ၣ်နီၤ ကီၢ်အမဲရကၤတဝဲန့ၣ် တၢ်တ့ထီၣ်ဝဲဒၣ်လ့ၣ်မ့ၣ်အူတိၤသ့ၣ်တဖၣ်သ့ၣ်ဒီဒူၣ်တဝဲ ဒီးလ့ၣ်မ့ၣ်အူတိၤသ့ၣ်တဖၣ်န့ၣ် တၢ်တ့ထီၣ်ဝဲဒၣ်အဂီၢ်န့ၣ်နီၤ အါစဲးဘျီန့ၣ် တၢ်ကဘၣ်မၤပိၢ်ဖးထီၣ်ဝဲဒၣ်လၢၢ်တနီၤဒီး မၤပိၢ်ဖးထီၣ်ဝဲဒၣ်အဝဲန့ၣ်ကစၢၢ်တနီၤ ဒ်သိးလၢပှၤတ့ဝဲဒၣ်လ့ၣ်မ့ၣ်အူကျဲကန့ၢ်အဂီၢ်နီၤ. ဒီးဖဲန့ၣ်န့ၣ် လၢလါ July 1848 ဖဲန့ၣ်န့ၣ် ပှၤသးစၢ်ပိာ်ခွါလၢအအိၣ်ဝဲဒၣ် 25 နံၣ်တဝဲ လၢအမံၤမ့ၢ်ဒၣ် Phineas တဝဲန့ၣ်နီၤ အဝဲဒိးန့ၢ်ဝဲဒၣ်တၢ်မၤလၢ Hudson River Railroad နီၤ အဝဲန့ၣ် လၢ New York ဖဲန့ၣ် company တဖျၢၣ်တဝဲန့ၣ် hire ဝဲဒၣ်အီၤနီၤ ဟ့ၣ်ဝဲဒၣ်တၢ်မၤလၢအဝဲ ကမၤဝဲဒၣ်တၢ်လၢတၢ်တ့ဝဲဒၣ်လ့ၣ်မ့ၣ်အူကျဲန့ၣ်လီၤ. ဒီးလၢတၢ်တ့လ့ၣ်မ့ၣ်အူကျဲတဝဲန့ၣ် အဝဲအမူဒါလီၤဆီဆီန့ၣ်မ့ၢ်ဝဲဒၣ်လၢ ကဘၣ်မၤပိၢ်ဖးထီၣ်ဝဲဒၣ်တၢ် မၤပိၢ်ဖးထီၣ်လၢၢ်သ့ၣ်ဧါနီၤ ကစၢၢ်သ့ၣ်ဧါ ဒ်သိးယတဲမုၢ်ကၢ ဒီးအဝဲန့ၣ်နီၤ မ့ၢ်ဒၣ်ပှၤစဲးနီၣ်တဂၤလၢအမၤတၢ်ဝဲ ဘၣ်မနုၤဃိလဲၣ် တၢ်စံးဒၣ်လၢအဝဲမၤဘူးတၢ်လၢ တၢ်မၤလၢၢ်မၤလ့နီၤ လၢတၢ်မၤပိၢ်ဖးထီၣ်လၢၢ်လ့ တၢ်ခူၣ်လၢခူၣ်လ့သ့ၣ်တဖၣ်မ့ၢ်ဂ့ၤ, ဒီးအဝဲမ့ၢ်စ့ၢ်ကီးပှၤတဂၤလၢနီၤ အရ့မုၢ်ရ့သကိးသ့, မ့ၢ်ပှၤတဂၤလၢသူၣ်ဖှံသးညီ, ဒီးမ့ၢ်စ့ၢ်ကီးပှၤတဂၤလၢနီၤ အဟ့ၣ်လီၤသးဒီးကဲခိၣ်ကဲနၢ်သ့တဂၤန့ၣ်လီၤ. ဒီးစးထီၣ်လၢအဝဲနုာ်လီၤတၢ်မၤဒီးတယံာ်ဒံးဘၣ်န့ၣ် တၢ်ဟ့ၣ်ဝဲဒၣ်အလီၢ်လၤ တၢ်သုးထီၣ်ဝဲဒၣ်အလီၢ်လၤလၢ ကဘၣ်ကဲထီၣ်ဝဲဒၣ် foreman နီၤ စံးတၢ်န့ၣ်ပှၤခိၣ်လၢဘၣ်ဃးဝဲဒၣ်လၢ တၢ်မၤပိၢ်ဖးထီၣ်ဝဲဒၣ်လၢၢ်ဧိၤလ့ဧိၤနီၤ လၢတၢ်ကဒါလီၤဝဲဒၣ်လ့ၣ်မ့ၣ်အူကျဲအဂီၢ်န့ၣ်လီၤ. ဒီးအဝဲသးခုဝဲဒၣ်ဒိၣ်မး ဒီးဖဲန့ၣ်န့ၣ် အဝဲလဲၤဝဲဒၣ်လၢပှၤပိာ်တၢ်အအိၣ်ဒီးမၢဝဲတၢ်ပိာ်န့ၢ်အီၤထးဖျၢၣ်တဘိနီၤ အဝဲန့ၣ် ထးဖျၢၣ်တဘိန့ၣ် ကိးဝဲဒၣ်လၢ tap iron နီၤ tap iron စံးတၢ်န့ၣ် ထးဖျၢၣ်လၢအဝဲမၢပှၤတ့န့ၢ်အီၤတဘိန့ၣ် အတယၢၢ်ဃၢဝဲဒၣ် 13 ပီၣ် ဒီးအထီန့ၣ်အိၣ်ဝဲဒၣ် 4 ပ့ၣ်တဝဲ ဒီးအဝဲခိၣ်သၣ်ဃံတပၤန့ၣ် ကၠူဒီးခံတပၤန့ၣ်ဘံၣ်နီၤ ဒ်သိးအဝဲန့ၣ် ထးဖျၢၣ်လၢပှၤခူၣ်ခူၣ်တၢ်ဒ်န့ၣ်အသိးနီၤ ဒီးဘၣ်မနုၤဃိလၢအဝဲလဲၤမၤန့ၢ်ဝဲဒၣ်ထးဖျၢၣ်လဲၣ်နီၤ ဒ်သိးပှၤလၢအမၤပိၢ်ထီၣ်တၢ်န့ၣ် ညီနုၢ်န့ၣ် အဝဲကၠီၣ်ဝဲဒၣ်ထးဖျၢၣ်တခါအံၤ ဘၣ်မနုၤဃိလဲၣ် တုၤမ့ၢ်လၢပှၤထၢနုာ်ဝဲဒၣ် ဘျါအ့ၣ်သ့ၣ်တဖၣ်လၢတၢ်ကမၤပိၢ်တၢ်အဂီၢ်န့ၣ်နီၤ အဝဲဘၣ်ဆီၣ်နုာ်ဝဲဒၣ်လၢထးဖျၢၣ်တဘိန့ၣ်မ့ၢ်နီၤ လၢတၢ်န့ၣ်အဃိန့ၣ် အဝဲသးခုဝဲဒၣ်လၢအကဲထီၣ်ဘၣ်ဝဲဒၣ်ပှၤခိၣ်တဂၤနီၤ အဃိသတးန့ၣ် အဝဲလဲၤမၤန့ၢ်အထးဖျၢၣ် special တဘိလၢအကစၢ်ဂီၢ်တဝဲနီၤ ဒီးတၢ်စံးဝဲဒၣ်လၢနီၤ အါတက့ၢ်န့ၣ် ပှၤအဲၣ်ဘၣ်အီၤလီၤ အဃိသတးန့ၣ် ပှၤလၢအမၤသကိးတၢ်သ့ၣ်တဖၣ်န့ၣ် သးခုဝဲဒၣ်ဒိၣ်မးလၢ အဝဲအလီၢ်အလၤသုးထီၣ်ဝဲဒၣ်အသးန့ၣ်လီၤနီၤ ဘၣ်ဆၣ်ဒီးနီၤ တၢ်လၢကကဲထီၣ်သးလၢ ကဆီတလဲဝဲဒၣ်တၢ်အိၣ်မူနီၤ ကဲထီၣ်ဝဲဒၣ်လၢလါ September 13 သီ 1848 ဖဲန့ၣ်နီၤ တၢ်စံးဒၣ် Phineas န့ၣ် အဝဲမၤဝဲဒၣ်တၢ်လၢ Vermont တ့ဝဲဒၣ် လ့ၣ်မ့ၣ်အူတိၤအကျဲတဘိန့ၣ်နီၤ ဖဲန့ၣ်ဆၢကတီၢ်န့ၣ်နီၤ အဝဲ ထၢနုာ်ဝဲဒၣ် ဘျါအ့ၣ်သ့ၣ်တဖၣ်နီၤ, ယဲနီၤ, ဘျါအ့ၣ်လၢတၢ်ကမၤပိၢ်ဖးထီၣ်န့ၣ် ထၢနုာ်ဝဲဒၣ်လၢတၢ်ကိးပူၤနီၤ, ဒီးဘၣ်ဆီၣ်နုာ်ဝဲဒၣ်ကဲမ့ၢ်နီၤ, ဒီးဖဲန့ၣ်ဆၢကတီၢ်န့ၣ် အဝဲကၠီၣ်ဃာ်ဝဲဒၣ် အထးဖျၢၣ်တဘိန့ၣ် အဖီၣ်ဃာ်ဝဲဒၣ်လၢ Twitter ဝဲဆဲးထူနုာ်ဝဲဒၣ်ကန့ၣ် ကယီကယီမ့ၢ်နီၤ, ဒီးဖဲလၢအဝဲဆဲးထူနုာ်ဝဲဒၣ်ဒ်ဆၢကတီၢ်န့ၣ်နီၤ, ပှၤမၤတၢ်ဖိလၢအအိၣ်ဝဲဒၣ်လၢတၢ်ဃၢၤတဂၤတဝဲန့ၣ်နီၤ, အယီၢ်ဘၣ်ဝဲဒၣ်လၢာ်ဒီးခီၣ်တပျၢ်ဒီးလီၤဃံၣ်ဝဲဒၣ်ဒီးသီၣ်ဝဲဒၣ်ဖီၣ်ဟူနီၤ, ဖဲန့ၣ်ဆၢကတီၢ်န့ၣ် အဝဲဝံဃီၤဝဲဒၣ်အခိၣ်မ့ၢ်နီၤ, လၢအဝဲန့ၣ် အထွဲတပၤဒီးကွၢ်ဃီၤဝဲဒၣ်, ဖဲန့ၣ်ဆၢကတီၢ်န့ၣ် ဖဲလၢအဝဲဝံဃီၤအသးန့ၣ် လီၤဂာ်ဝဲဒၣ်လၢ ထးဖျၢၣ်တဘိန့ၣ် အခိၣ်တဝဲန့ၣ်နီၤ, ဘၣ်ကွံာ်ကွးဒီးလၢာ်လၢအအိၣ်ဝဲဒၣ်လၢတၢ်ကိးပူၤနီၤ, အဃိသတးန့ၣ် တၢ်လၢလၢာ်တဝဲဒီးထးတဝဲန့ၣ် မ့ၢ်ဘၣ်ကွံာ်ကွးန့ၣ် အကိၣ်အီၤန့ၣ် ကဲထီၣ်ဝဲဒၣ်မ့ၣ်အူကပျီၢ်ထီၣ်သ့စ့ၢ်မ့ၢ်ဧါနီၤ, အဃိန့ၣ်နီၤ လီၤလၢတၢ်ကဲထီၣ်ကန့ၣ်နီၤ, တဘျီဃီန့ၣ်နီၤ, အဝဲန့ၣ် ဘျါအ့ၣ်တဝဲန့ၣ်နီၤ ပိၢ်ထီၣ်ဝဲဒၣ်နီၤ, ပိၢ်ထီၣ်န့ၣ်နီၤ အဝဲဖီၣ်ဃာ်ဒၣ်ထးဖျၢၣ်တဘိမ့ၢ်ဧါ, ဒီးထးဖျၢၣ်တဘိန့ၣ်လၢအဝဲန့ၣ် ဘျါအ့ၣ်ပိၢ်ထီၣ်ဝဲဒၣ်ဒ်အံၤအတဟီၣ်ဖီခိၣ်န့ၣ်နီၤ, အဝဲခးထီၣ်ဝဲဒၣ်ဒ်သိး rocket မ့ၢ်နီၤ, ဒ်သိးမျိာ်သၣ်အသိးလီၤနီၤ, ဟဲနုာ်လီၤဝဲဒၣ်ဖျိးဝဲဒၣ်လၢ Phineas အမဲာ်နီၤ, အမဲာ်သးဖဲဖဲအံၤန့ၣ် ဖျိးက့ၤကိးဝဲဒၣ်လၢအလီၢ်ခံနီၤ, ဘျီထးဖျၢၣ်တဘိန့ၣ် အယူၤထီၣ်ကွံာ်ဖျိးကွံာ်ဝဲဒၣ်လၢအလီၢ်ခံနီၤ, အပ့ၤ 80 ညါနီၤ, ပာ်ဃုာ်ဒီးအဝဲအသွံၣ် ပာ်ဃုာ်ဒီးအဝဲဝဲန့ၣ် အမဲာ်ချံအက့ဒီး ပာ်ဃုာ်စ့ၢ်ကီးဝဲဒၣ်လၢ အခိၣ်နူာ်နီၤ, ပာ်ဃုာ်စ့ၢ်ကီးဒၣ်, ဒီးဖဲန့ၣ်န့ၣ်နီၤ, ဖဲန့ၣ်န့ၣ်နီၤ အဝဲအသွံၣ်နီၤ ဟဲဖှီၣ်ထီၣ်ဝဲဒၣ်လၢအခိၣ်သၣ်ခံလီၤ. ဒီးပှၤမၤတၢ်ဖိသ့ၣ်တဖၣ်န့ၣ် အဝဲသ့ၣ်ဖုးဝဲအသးမ့ၢ်နီၤ, ဘျီအဝဲသ့ၣ်ဆၢထၢၣ်ကွၢ်ဝဲဒၣ်ဖဲန့ၣ်နီၤ, ဘျီန့ၣ်နီၤ တကၠိၢ်ဖိတဝဲန့ၣ်နီၤ Phineas တဝဲန့ၣ် အဝဲလီၤဃံၤဝဲဒၣ်လၢအခိၣ်ဖီခိၣ်, လီၤဃံၤအီၤထီခိၣ်ကန့ၣ်န့ၣ် အခိၣ်သၣ်ခံန့ၣ်သွံၣ်လီၤနီၤ, အသွံၣ်ဘၣ်ကၠီၣ်ဒီဂၤနီၤ. လီၤဂာ်လၢအခိၣ်သၣ်ဃံဒီးအခိၣ်နူာ်ဒီးအမဲာ်သးတက့ၢ်န့ၣ် ပိာ်ကွံာ်အီၤနီၤ, အဝဲန့ၣ်က့ၤထီၣ်ဖဲအံၤ. ဘျီန့ၣ်နီၤ ဖဲလၢပှၤမၤသကိးတၢ်ဒီးအီၤသ့ၣ်တဖၣ်နီၤ ဖုသံပျီၢ်ဂီၤဒီး တဲဒၣ်တဂၤမးတထီၣ်ဒံးဘၣ်ဆၢကတီၢ်န့ၣ် Phineas န့ၣ် အဝဲဂဲၤဆၢထၢၣ်ဝဲဒၣ်, ဂဲၤဆၢထၢၣ်န့ၣ်နီၤ ပှၤသ့ၣ်တဖၣ်ဖုးဘၣ်သး, ပှၤသ့ၣ်တဖၣ်မးန့ၣ် တဲအါတထီၣ်လၢၤဘၣ်, ဒီးတဲဝဲဒၣ်နီၤ ဘၣ်မတၤဒ်လဲၣ် တၢ်မနုၤကဲထီၣ်လဲၣ်နီၤ, အဝဲကွၢ်ဒၣ်ခိၣ်ဃၢၤဒီးလီၤဂာ်လၢ တၢ်မနုၤမးတကဲထီၣ်ဒီးအီၤဘၣ်, မ့ၢ်ဝံၤန့ၣ်နီၤ အဝဲတဲဝဲဒၣ်ဟဲဃီၣ်ဃီၣ်နီၤ က့ၤတီယၤလၢဝ့ၢ်ပူၤနီၤ, ဘျီန့ၣ်လဲၤဃီၤဝဲဒၣ်လၢခးလၢပှၤဆီၣ်နီၤ, လဲၤဃီၤဝဲဒၣ်လၢဖဲန့ၣ် လဲၤဆ့ၣ်နီၤအိၣ်ခိး, ဒီးပှၤသ့ၣ်တဖၣ်န့ၣ်နီၤ လီၤဂာ်လၢဖုသံပျီၢ်ဂီၢ်ဘၣ်သးဒီး အဝဲသ့ၣ်နီၤ အဝဲန့ၣ်တဆဲးထီၣ်ကွံာ်သးဒီးလဲၤစံၣ်ဝဲဒၣ်, ဒီးဖဲန့ၣ်န့ၣ်နီၤ ပှၤက့ၤယူဝဲဒၣ်နီၤ လ့ၣ်တခါန့ၣ် အက့ၤဆီၣ်နီၤ လၢအဝဲန့ၣ်ဝ့ၢ်ပူၤတဝဲ ကအိၣ်ဝဲဒၣ်တမံၤလၢ်တဝဲ, ဒီးက့ၤတုၤအီၤဒ်န့ၣ်နီၤ ပှၤက့ၤစိာ်ထီၣ်ဝဲဒၣ် Phineas နီၤ, ပှၤက့ၤကိးထီၣ်ဝဲဒၣ်လၢအ hotel တဝဲ, လၢလီၢ်မံခိၣ်ဒီးတၢ်ပာ်မံလီၤဝဲဒၣ်အီၤ. ဖဲန့ၣ်န့ၣ် အဝဲတဲအါဒ်လီၤနီၤ, အဝဲတဲအါဒ်လီၤ. ဘျီဒ်န့ၣ်နီၤ တၢ်လဲၤကိးန့ၢ်ဝဲဒၣ်ကသံၣ်သရၣ်တဝဲနီၤ, ဒီးကသံၣ်သရၣ်ဟဲဝဲန့ၣ်နီၤ ပှၤကွၢ်ဖိညါ Phineas, ဘၣ်မနုၤဃိလဲၣ်နီၤ, အဝဲခိၣ်သၣ်ဃံပိာ်က့ၤအခိၣ်နူာ်ဘၣ်ကွံာ်နီၤ, ဘၣ်ကၠီၣ်ဒီဂၤလၢတၢ်သွံၣ်နီၤ, ပှၤဆိကမိၣ်လၢအကသံလီၤ အကသံလီၤနီၤ, လၢတၢ်ကဲထီၣ်တဘျီဃီန့ၣ် ပှၤဆိကမိၣ်လၢအကသံလီၤနီၤ, အတသံဘၣ်နီၤ, အမၢပှၤက့ၤဆှၢအီၤလၢဝ့ၢ်ပူၤ, တၢ်စံးဝဲဒၣ်လၢဟဲက့ၤလၢကျဲဆၢကတီၢ်ဒၣ်လဲာ်န့ၣ်နီၤ, အဝဲကွၢ်လီၤဝဲဒၣ်စရီပတီၢ်ဒီးကွဲးလီၤဝဲဒၣ်တၢ်ဆၢကတီၢ်လၢအမၤတၢ်စးထီၣ်ဒီးအမၤတၢ်ဝံၤဒီးနၣ်ရံၣ်နၢ်ဖီလၢအဟဲက့ၤတဝဲနီၤ, ဒ်သိးအပှၤမၤတၢ်ဖိတဝဲကန့ၢ်ဘၣ်စ့အဂီၢ်. ဘျီဒ်န့ၣ် ပှၤဆိကမိၣ်လၢအိၣ်နီၤ ကသံလီၤပှၤတဂၤအံၤဒ်တယံာ်ဘၣ်ဒီးကသံလီၤ ဘၣ်ဆၣ်ဒီးတသံဘၣ်နီၤ, တုၤလၢက့ၤတုၤလၢ hotel ဒီးမံလီၤအိၣ်ခိးကသံၣ်သရၣ်, ကသံၣ်သရၣ်ဟဲဝဲန့ၣ်နီၤ, ကသံၣ်သရၣ်ကွၢ်အီၤန့ၣ် ကသံၣ်သရၣ်န့ၣ်က့ၤ shock နီၤ, ဖုးဘၣ်သးနီၤ, ဒီးပှၤတဂၤအံၤနီၤ ဘၣ်ကၠီၣ်လၢတၢ်သွံၣ်ဒီဂၤနီၤ, အမဲာ်ချံဖျၢၣ်ဒီးဖျိးဝံၤဒီးအဝဲန့ၣ် အခိၣ်သၣ်ဃံတက့ၢ်နီၤ, ဒီးအခိၣ်နူာ်ကပာ်ဃုာ်ဒ်ဖဲန့ၣ်နီၤ, ဒီးအမဲာ်သၣ်ဖဲန့ၣ်နီၤ, ထးတဘိန့ၣ် အအိၣ် အဝဲန့ၣ်အပူၤဟိနီၤမ့ၢ်နီၤ, ဖျိးသးအပူၤဟိန့ၣ်, ဘျီန့ၣ် ကသံၣ်သရၣ်န့ၣ် shock ညါနီၤ, ဘၣ်ဆၣ်ဒီးနီၤ ကသံၣ်သရၣ်ဆိကမိၣ်လၢ တမ့ၢ်လၢပှၤတဂၤအံၤဒ်ကမူယံာ်ယံာ်ဘၣ်မ့ၢ်နီၤ, ဘၣ်သ့ၣ်သ့ၣ်ကသံလီၤ, ဒ်သိးအတၢ်သံတဝဲန့ၣ် သုတနာ်တဂ့ၤအဂီၢ်န့ၣ်နီၤ ကမၤစၢၤဝဲဒၣ်လၢအဂ့ၤကတၢၢ်ဒ်န့ၣ်နီၤ. ဘၣ်ဆၣ်ဒီးနီၤ ကသံၣ်သရၣ်ယါဘျါန့ၣ်န့ၣ် Phineas န့ၣ် အဝဲတသံဒံးဘၣ်မဲာ်ညါန့ၣ်နီၤ, အဝဲန့ၣ်နီၤ ကတိၤဒံးတၢ်ဒ်နီၤ, ဘျီဒ်န့ၣ် အကဲဒၣ်ဒ်န့ၣ် တသီခံသီန့ၣ် ပှၤကိးဂၤဒဲးဖုးဘၣ်သးနီၤ, ပှၤတနၢ်ပၢၢ်ဘၣ်နီၤ, ဘၣ်မနုၤဃိလၢပှၤတဂၤအံၤလၢ အဝဲန့ၣ် ထးဖျၢၣ်တဝဲနီၤ, ဖျိးလၢအမဲာ်သၣ်ဒီးကဲကိးတုၤလၢအဝဲန့ၣ်အလီၢ်ခံဒီး ထဲးကွံာ်ဒီးအဝဲန့ၣ်အခိၣ်နူာ်ဖိတက့ၢ်ဒီးနီၤ, ဒီးအမဲာ်သၣ်ဒီးအဝဲန့ၣ်အညၣ်လၢဖဲအံၤဒၣ်လဲာ်န့ၣ် အတသံဘၣ်ဘၣ်လဲၣ်နီၤ. ဒီးကသံၣ်သရၣ်ဟဲယါဘျါဝဲဒၣ် ဘၣ်ဆၣ်ဒီး အဝဲတသံဘၣ်နာ်က့ တၢ်စံးဝဲဒၣ်လၢဒ်သိးခီဖျိလၢတၢ်ပူၤလီၢ်တဝဲန့ၣ် အိးထီၣ်သးဒိၣ်မ့ၢ်နီၤ, တၢ်ပာ်အဝဲန့ၣ်တဲာ်ဖးဖးလဲၢ်အဃိန့ၣ် တၢ်ဃိတၢ်ဃၣ်ထီၣ်န့ၣ်န့ၣ်နီၤ အဝဲန့ၣ်သးပ့ၤနီၣ်အသးနီၤ, သးပ့ၤနီၣ်အသး ကအိၣ်တလါထဲန့ၣ် စးထီၣ်တသံဘၣ်နီၤ, တသံဘၣ်, သးပ့ၤနီၣ်ဝဲဒၣ်အသးန့ၣ်တလါထဲန့ၣ်ဒီး ကတုၤဝဲဒၣ်လၢအဝဲန့ၣ် အဝဲန့ၣ် တလါပှဲၤထီၣ်ထဲန့ၣ်န့ၣ်နီၤ အဝဲနီၣ်ထီၣ်က့ၤသး, အဝဲနီၣ်ထီၣ်က့ၤသးန့ၣ်န့ၣ်နီၤ အဝဲစံၣ်လီၤဟါလီၤနီၤ, စံၣ်လီၤဟါဘျီဒ်န့ၣ် တၢ်စံးဝဲဒၣ်လၢနီၤ အဝဲန့ၣ်နီၤ တိၢ်နီၣ်တၢ်မုာ်နီၢ်လီၤ, တသးပ့ၤနီၣ်တၢ်သ့မတၤသ့ဘၣ်နီၤ, ဘၣ်ဆၣ်ဒီး အသကဲးပဝးဆီတလဲသးကဲးနီၤ, တချုးဒ်လၢတၢ်ကဲထီၣ်ဒံးအီၤဘၣ်န့ၣ်နီၤ Phineas န့ၣ် အမ့ၢ်ပှၤဒၣ်လၢအသူၣ်ဖှံသးညီ ရ့မူရ့သကိးသ့မးနီၤ, ဘၣ်ဆၣ်ဒီးလၢတၢ်ကဲထီၣ်ဒံးအီၤဒ်န့ၣ်ဝံၤန့ၣ် ကမ့ၢ်ဒၣ်လၢအခိၣ်နူာ်ဘၣ်ဒိဝဲဒၣ်မ့ၢ်နီၤ, ဒီးအဝဲန့ၣ်နီၤ လီၤဂာ်လၢ အါတက့ၢ်အကဲထီၣ်အံၤလၢအအ့ကၠိအ့န့ဘၣ်န့ၣ် တမၤဃုာ်ပှၤညီဒီး အသမူသကိးတအိၣ်လၢၤဘၣ်, ဘျီဒ်န့ၣ် အဝဲဖံးတၢ်မၤတၢ်နာ်က့သ့ၣ်န့ၣ်နီၤ တၢ်ဖံးတၢ်မၤနာ်က့တလဲၤသးဘၣ်ဘျီၣ်ဘၣ်ဒါဘၣ်ဒ်သိး အမၤတၢ်ကၠိကၠိဟးထီၣ် မၤတၢ်ကၠိကၠိဟးထီၣ်နီၤ, ကမ့ၢ်လၢအခိၣ်နူာ်ဘၣ်ဒိကၢ်န့ၣ်ဒီး အသကဲးပဝးစ့ၢ်ကီးဆီတလဲကွံာ်အသးနီၤ, တၢ်တူၢ်ဘၣ်စ့ၢ်ကီးကအိၣ်ဝဲဒၣ်နီၤ, ဘၣ်ဆၣ်ဒီးနီၤ Phineas န့ၣ် အိၣ်မူဝဲဒၣ် 12 နံၣ်ညါနီၤ, လၢတၢ်ကဲထီၣ်သးဝံၤအလီၢ်ခံနီၤ, စံးတၢ်န့ၣ် အဝဲအိၣ်လၢ 25 နံၣ်အဆၢကတီၢ်န့ၣ်နီၤ accident ကဲထီၣ်ဝဲဒၣ်မ့ၢ်ဧါနီၤ, ဒီးအဝဲသံဝဲဒၣ်လၢ 36 နံၣ်ဖဲန့ၣ်ဒၣ်ဝဲနီၤ, ဒီးအဝဲသံဝဲန့ၣ်နီၤ မ့ၢ်ဝဲဒၣ်လၢ လါမ့ၤ 21 သီ 1860 ဖဲန့ၣ်နီၤ, ဒီးအဝဲသံဝဲဒၣ်လၢ San Francisco နီၤ, လၢခံန့ၣ် အဝဲတၢ်အိၣ်ဆူၣ်အိၣ်ချ့တဂ့ၤလၢၤဘၣ်, ဒီးအဝဲက့ၤအိၣ်ဝဲဒၣ်ဒီးအမိၢ်ဒီးသံဝဲဒၣ်ဖဲန့ၣ်နီၤ. အဃိန့ၣ် စးထီၣ်ဝဲဒၣ်လၢတၢ်ကဲထီၣ်သးဒီးပှၤတဂၤအံၤဒီး အခိၣ်နူာ်ဝဲန့ၣ် မၤတၢ်ဒ်လဲၣ်နီၤ, အတသံဘၣ်လဲၣ်န့ၣ် ကဲထီၣ်ဝဲဒၣ်တၢ်သံကွၢ်လၢ ကသံၣ်သရၣ်ဖးဒိၣ်သ့ၣ်တဖၣ်အဂီၢ်အဃိန့ၣ် တုၤလၢမုၢ်မဆါတနံၤဒၣ်လဲာ်န့ၣ်နီၤ အဝဲအဂ့ၢ်ကျိၤဒွဲၣ်န့ၣ် ဘၣ်တၢ်မၤလိဝဲဒၣ်, ဒီးတၢ်စံးဝဲဒၣ် အဝဲသံဝဲဒၣ်ဝံၤအလီၢ်ခံန့ၣ် မ့ၢ်တနံၣ်ဧါ အဒီပုၢ်ဝဲၢ်ခွါတဝဲန့ၣ်နီၤ လဲၤခူၣ်ထီၣ်က့ၤဝဲဒၣ်အဝဲအခိၣ်သၣ်ဃံမ့ၢ်နီၤ, ဘျီဒ်န့ၣ် လဲၤဟ့ၣ်လီၤဝဲဒၣ် museum တဝဲနီၤ, ခဲအံၤန့ၣ် အဝဲအခိၣ်သၣ်ဃံတဝဲန့ၣ် အဂီၤတဝဲန့ၣ် အိၣ်ဝဲဒၣ်လၢအမဲရကၤ museum တဝဲ ဃုာ်ဝဲဒၣ်ဒီးထးဖျၢၣ်တဘိန့ၣ်, တၢ်စံးဝဲဒၣ်တမံၤနီၤ လၢအဝဲတၢ်ကဲထီၣ်ဒီးဝံၤအလီၢ်ခံန့ၣ်နီၤ အဝဲအသမူသကိးတအိၣ်လၢၤဘၣ်နာ်က့သ့ၣ်န့ၣ် ထးဖျၢၣ်တဘိန့ၣ် ဟးကၠီၣ်ဝဲဒၣ်ဒီးအမါမးဒီး တၢ်စံးဝဲဒၣ်တဘျီခီန့ၣ် အဝဲ ဟးထီၣ်က့ၤလီၤဝဲဒၣ်လၢကီၢ်ယူရပၤမ့ၢ်ဂ့ၤ လၢထံကီၢ်အဂၤသ့ၣ်တဖၣ်မ့ၢ်ဂ့ၤနီၤ, လၢတဲပၠးက့ၤဝဲဒၣ်အဂ့ၢ်အကျိၤကၢ်န့ၣ်ဒီး ပှၤဟဲကွၢ်ဒီးပှၤဟ့ၣ်အီၤစ့ကၢ်န့ၣ်သ့ၣ်အိၣ်စ့ၢ်ကီးနီၤ. အဝဲန့ၣ်မ့ၢ်ဒၣ် Phineas အဂ့ၢ်န့ၣ်လီၤနီၤ. လိာ်သးကညီၤက့တမံၤန့ၣ်နီၤ ပိာ်ခွါသးစၢ်တဂၤလၢ အိၣ်ဒီးအခါဆူညါဖးထီနီၤ, မ့ၢ်ပှၤတဂၤလၢအဖျဲးက့ မ့ၢ်ပှၤတဂၤလၢအမုာ်က့နီၤ, တၢ်ကဲထီၣ်ဒီးအီၤကၢ်န့ၣ်ဒီး မ့ၢ်ဘၣ်တဲန့ၣ် တၢ်လီၤလးတမံၤလၢအဝဲတသံဘၣ် အိၣ်မူဝဲဒၣ် 12 နံၣ်ညါဒံး, ဘၣ်ဆၣ်ဒီးအဝဲသကဲးပဝးဒံးဆီတလဲဝဲဒၣ်သးန့ၣ်လီၤ. အဃိန့ၣ်သုဆိကမိၣ်ဝဲဒၣ်ဒ်လဲၣ်နီၤ, တၢ်ဂ့ၢ်ဝဲမ့ၢ်တၢ်လီၤလိၣ်လီၤလးဧါ, မ့တမ့ၢ်ဘၣ်အီၤဒ်န့ၣ်နီၤ မ့ၢ်အခိၣ်နူာ်တဝဲန့ၣ် လၢအပိာ်ကွံာ်တက့ၢ်န့ၣ် အရ့တဒိၣ်ထဲန့ၣ်ဘၣ်အဃိန့ၣ် ပတဲတၢ်လၢတဘၣ်ဒိအသးသမူဘၣ်နီၤ, သုဆိကမိၣ်ဝဲဒၣ်ဒ်လဲၣ်နီၤ, သုကွဲးလီၤဝဲဒၣ်လၢ comment, သုကနၣ်ဝဲဒၣ်တၢ်သ့ၣ်တဖၣ်မ့ၢ်မုာ်န့ၣ် ဟ့ၣ်ဝဲယၤ thumbs up, ကွဲးလီၤ comment, subscribe စ့ၢ်ကီးဝဲဒၣ် YouTube channel ဒီး share စ့ၢ်ကီးဝဲဒၣ် video ဝဲန့ၣ်တက့ၢ်. တၢ်ဘျုးကိးဂၤဒဲး.